ပှၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဒီဝဲၢ်သ့ၣ် တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ The Thaiger အတၢ်ကစီၣ်, Thaiger အတၢ်ကစီၣ်န့ၣ် ယနုာ်လီၤကွၢ်အတၢ်ယံာ်ယံာ်တဘျီ, ဒီးတၢ်တနံၤညါအံၤန့ၣ်ဒီး ယလဲၤထံၣ်တၢ်ကစီၣ်တခါအံၤစဲးခံတစဲးဖိဒၣ် ဒီးမ့ၢ်တၢ်ကစီၣ်တခါလၢ လီၤဖုးသံပျီၢ်ဂီၤ လီၤဘၣ်ယိၣ်ဒိၣ်မး, တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီတဲဝဲဒၣ်လၢ อึ้ง อิหร่าน เกณฑ์ทหารเด็ก 12 ปี เข้าร่วมสงคราม ส่งลาดตระเวนตั้งด่าน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်လၢ อึ้ง န့ၣ် လီၤဖုးဘၣ်သးတဲဝဲဒၣ် Iran မၢဝဲဒၣ်ပှၤ ပကတဲတၢ်လၢ เกณฑ์ န့ၣ် အခီပညီခွဲမး, Iran ခွဲပှၤသုးဖိ 12 နံၣ် မၢလဲၤဝဲနုာ်လၢတၢ်ဒုးအပူၤ ဟ့ၣ်ဝဲဒၣ်မူဒါန့ၣ် တဲဝဲဒၣ်မၢဟးဆှၣ်တၢ် ဒီးသမံသမိးတၢ်လၢတၢ်သမံသမိးအလီၢ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီဒီး ပှၤဖိသၣ် 12 နံၣ်လီၤဒုး အနီၢ်ကီၢ်န့ၣ်ဒုးတကြၢးဘၣ်လၢကဘၣ်ပၣ်ဃုာ်လၢတၢ်ဘံဘူစၢၤသၢ တၢ်ဒုးတၢ်ယၤတၢ်ဆူၣ်မဲာ်က့ၤမဲာ်ဒ်အံၤအကျါဘၣ်. ယဆိကမိၣ်သး တၢ်ဂ့ၢ်တၢ်ကျိၤတခါဒုး ဟီၣ်ခိၣ်ဒီဖျၢၣ် ဆ့ၣ်နီၤဝဲခံတတုၤလီၤဘၣ်. ဘၣ်ဆၣ်နာ်က့ မ့ၢ် Iran ကခဲတခဲဘၣ်ခါန့ၣ်ဒုး ပတဲတဘၣ်ဘၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်လၢ 27 သီတနံၤလံ, ဖဲ 27 3 2026 ဖဲမုၢ်ဆါခီ 11 နၣ်ရံၣ် 2 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တထီလၢကဲဆီဘၣ် အဝဲကွဲးဝဲဒၣ် အခိၣ်တီဖးလးကကးအံၤ တဲဝဲဒၣ် เจ้าหน้าที่ระดับสูงของอิหร่าน เผยโครงการ For Iran เปิดรับเด็กวัย 12 ถึง 13 ปี เข้าร่วมสงคราม ภารกิจลาดตระเวนตั้งด่าน ตลอดจนงานขนส่ง ขัดต่อข้อตกลงอนุสัญญาเด็ก တဲဝဲဒၣ်လၢ Iran ပှၤဘၣ်မူဘၣ်ဒါန့ၣ်ဒီး အဝဲအိးထီၣ်ဝဲဒၣ် project တခါ အမံၤဝဲဒၣ်လၢ For Iran တဲဝဲဒၣ်လၢအ project တခါအံၤန့ၣ်ဒီး တူၢ်လိာ်ဝဲဒၣ်ပှၤဖိသၣ် 12 နံၣ် 13 နံၣ် လၢကနုာ်လီၤကဲဝဲဒၣ်သုး, ဒီးဟ့ၣ်ဝဲဒၣ်ဖိသၣ်ညါဘီၣ်ဘီၣ်ဖိသၣ်သ့ၣ်တဖၣ်အံၤအတၢ်ဖံးတၢ်မၤန့ၣ် လၢကဟးဆှၣ်တၢ် ဝံၤဘျီန့ၣ်ဒီး တဲဝဲဒၣ် သမံသမိးတၢ်လၢတၢ်သမံသမိးအလီၢ်, ဝံၤဘျီန့ၣ်ဒီး လၢတၢ်ဆှၢထီၣ်ဆှၢလီၤ ကိးဝဲဒၣ်လၢ logistic တပၤ, ဘၣ်ဆၣ်သနာ်က့ တၢ်ကစီၣ်န့ၣ်ဒီးကွဲးဝဲဒၣ်လၢအဝဲအံၤ မ့ၢ်ဝဲဒၣ်တၢ်မၤကမၣ်ဝဲဒၣ် ပှၤဖိသၣ်အတၢ်ခွဲးတၢ်ယာ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Iran အတၢ်ဒီ ဝံသးစူၤ Islam အတၢ်ဒီသဒၢ Iran အသုး, မ့ၢ်ယကွၢ်တၢ်ဃါကမၤ กองกำลังพิทักษ์การปฏิวัติอิสลาม IRGC ညီကတၢၢ်လီၤ. IRGC အဝဲဒၣ်တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်လၢမၤလီၤစှၤဝဲဒၣ် ပှၤလၢကနုာ်လီၤပၣ်ဃုာ်ပၣ်ဂီၢ်လၢတၢ်ကဲသုး တဘျီညါအံၤ ပှၤသးနံၣ်န့ၣ် မၤလီၤစှၤဝဲဒၣ်အပတီၢ်တုၤလၢ ဖုၣ်ကတၢၢ်န့ၣ် 12 နံၣ်န့ၣ်လီၤ. တဲဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ် လၢ Iran အပဒိၣ်နီၢ်ဆိလီၤ တဲဝဲဒၣ်. အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢ အမဲရကၤဒီးအံၣ်စရ့လးအဘၢၣ်စၢၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲ Rahim Nadali เจ้าหน้าที่ฝ่ายวัฒนธรรมของ IRGC ประจำกรุงเตหะราน ระบุถึงโครงการชื่อ For Iran ซึ่งกำลังเปิดรับสมัครผู้เข้าร่วมเพื่อช่วยเหลืองานระดับปฏิบัติการ ภารกิจเหล่านี้ครอบคลุมการลาดตระเวน การตั้งด่านตรวจ และระบบโลจิสติกส์ ပှၤလၢအပာ်ဖျါထီၣ်တၢ်န့ၣ်ဒီး အမံၤလၢ Rahim Nadali အဝဲကဲဝဲဒၣ်ပှၤဘၣ်မူဘၣ်ဒါ လၢ IRGC လၢအအိၣ်ဝဲဒၣ်လၢ Tehran အဝဲတဲဝဲဒၣ်လၢ Project for Iran တခါအံၤန့ၣ်ဒီး အိးထီၣ်ဝဲဒၣ်လၢပှၤလၢကဟဲနုာ်လီၤမၤတၢ်လၢသုးတကပၤ, တၢ်ဖံးတၢ်မၤန့ၣ် မ့ၢ်ဝဲဒၣ်ပှၤဟးဆှၣ်တၢ်, ဝံၤဘျီန့ၣ်ဒီး အိၣ်ဝဲဒၣ်လၢတၢ်သမံသမိးအလီၢ် ဒီးတၢ်ဆှၢထီၣ်ဆှၢလီၤလၢ logistic တကပၤန့ၣ်လီၤ. အဝဲပာ်ဖျါဝဲဒၣ်ဆူမဲာ်ညါကကအံၤ เขาให้สัมภาษณ์ว่า เมื่อพิจารณาจากอายุของผู้ที่มาสมัครลดลง พวกเขาเรียกร้องขอมีส่วนร่วม เราจึงลดอายุขั้นต่ำลงมาเหลือ 12 ปี အဝဲတဲဝဲဒၣ်ကကအံၤနၤဧၢ တဲဝဲဒၣ်သ့ဒီးတကွ့ၢ်က့ၤ တဲဝဲဒၣ်လၢ တုၤမ့ၢ်လၢပအိးထီၣ် For Iran အ project တခါအံၤဘျီန့ၣ်ဒီး ပှၤလၢအဟဲနုာ်လီၤ ပကတဲဒ်လဲၣ် ဟဲခီၣ်ရ့အသးသ့ၣ်တဖၣ်န့ၣ်မး အညါဘီၣ်ဘီၣ်ဖိလီၤ တဲဝဲဒၣ် ပှၤဖိဒံဖိသၣ်ပာ်ဒီဒူၣ်ညါ အပှၤသူၣ်ဆူၣ်သးဂဲၤဒိၣ်မး တဲဝဲ လၢကဒုးတၢ်လၢကခးတၢ် ကခးဘၣ်သးအမဲရကၤ ကခးဘၣ်သးအံၣ်စရ့လး အသးနံၣ်ဒီးဘီၣ်ဘီၣ်ဖိလီၤ အဃိတၢ်ဒီးန့ၣ်ဒီး မၤတဘၣ်ဘၣ် တဲဝဲဒၣ် ပကွၢ်လၢပှၤသ့ၣ်တဖၣ်အံၤအတၢ်သူၣ်ဆူၣ်သးဂဲၤန့ၣ်ဒီး ပဟံးညီဖဲတုၤဖဲ 12 နံၣ်န့ၣ်လီၤ တဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢ เขาเสริมว่าข้อบังคับใหม่นี้ อนุญาตให้เด็ก 12 ถึง 13 ปี สามารถเข้าร่วมกองกำลังได้หากมีความประสงค์ အဃိတၢ်ဒီးန့ၣ်ဒီး တုၤမ့ၢ်လၢပသမံသမိးဝံၤဘျီန့ၣ်ဒီး ပမၤညီကအံၤဂီၢ် တဲဝဲဒၣ် မ့ၢ်ကန့ၣ်န့ၣ် ဖိသၣ် 12 နံၣ်မ့ၢ်ဂ့ၤ 13 နံၣ်မ့ၢ်ဂ့ၤ အသုဝဲသူၣ်မ့ၢ်အိၣ်သးမ့ၢ်အိၣ်န့ၣ်ဒီး ပဟ့ၣ်အီၤတၢ်ခွဲးတၢ်ယာ် လၢအသုဝဲကနုာ်လီၤကဲဘၣ်သုးန့ၣ်လီၤ. တၢ်တခါတၢ်လွဲၢ်လၢကစၢၢ်ခိၣ်ကျိကျးဆးကျးဒါ တၢ်ပလၢ်ဝဲဖဲအပူၤကွံာ်ယတဲဝံၤသုတၢ်ကစီၣ်တဲဝဲဒၣ်လၢ Iran အသုးအဂၤတကကွဲၢ်တဲဝဲဒၣ် အိၣ်ခိးတူၢ်လိာ်ပာ်အမဲရကၤခိၣ် ဒီးတၢ်တကကွဲၢ်န့ၣ် ပာ်လၢဖိသၣ်ဖးအါညါလံဧါ တၢ်တခါအံၤဒုးကျိာ်ပျုၤဝဲသ့ဧါ နခးခးဘၣ်သံဘၣ်ဖိသၣ် ပှၤတဲဆူးတဲဆါတဲအၢတဲသီနၤလၢ ဝံၤလီၤန့ၣ် ကွဲးက့ၤဝဲဒၣ်လၢကတၢၢ်တဲဝဲဒၣ် นโยบายนี้เกิดขึ้นท่ามกลางข้อตกลงที่อิหร่านมีพันธกรณีตามอนุสัญญาว่าด้วยสิทธิเด็ก กฎหมายระหว่างประเทศฉบับนี้ห้ามนำเด็กเข้ามามีส่วนเกี่ยวข้องกับกิจกรรมทางทหารอย่างเด็ดขาด တဲဝဲဒၣ်လၢ Iran အတၢ်ဟူးတၢ်ဂဲၤတခါအံၤ ပှၤကဲထီၣ်ဝဲဒၣ်အသးလၢတဘၣ်ဝဲဒၣ်ဟီၣ်ခိၣ်ဒီဖျၢၣ် ဘၣ်ဃးဒီးပှၤဖိဒံဖိသၣ်သ့ၣ်တဖၣ်အတၢ်ခွဲးတၢ်ယာ်ဘၣ် ဝံၤဘျီန့ၣ်ဒီး တဲဝဲဒၣ်ထံဂုၤကီၢ်ဂၤအတၢ်သိၣ်တၢ်သီဘၣ်ဃးဒီးဖိသၣ်န့ၣ် အဝဲတြီဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် တဘၣ်နုာ်လီၤပၣ်ဃုာ်လၢသုးအတၢ်ဟူးတၢ်ဂဲၤနီတမံၤနီတမျိုးဘၣ် တြီဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်တခါအံၤဘၣ်မၤကယါလဲၣ်နီၤ အနီၢ်ကီၢ်န့ၣ်ဒုး ပမ့ၢ်ဘၣ်ကွၢ်ကဒါက့ၤဒုး ပတယိၤတဲဝဲဒၣ်မ့ၢ်ပျဲၤ ဘၣ်မနုၤအဃိသတးလဲၣ် ပထံၣ်ဘၣ်လၢ video ပူၤတလီၢ်လီၢ် လၢ Palestine ဝဲ Hamas သ့ၣ်တဖၣ်န့ၣ် အသုဝဲကသိၣ်လိဝဲဒၣ်ပှၤဖိသၣ်နီၢ်ဆံးဆံးကိာ်ဖိသ့ၣ်တဖၣ်န့ၣ် လၢကဘၣ်သးဟ့အံၣ်စရ့လး သိၣ်လိဝဲဒၣ်လၢကဘၣ်ကၠီၤကျိ ဒီးသိၣ်လိဝဲဒၣ်လၢကဘၣ်ထီဒါအံၣ်စရ့လး မ့ၢ်ဟဲန့ၣ် ထူပှဲၤအီၤကွံာ်အီၤတလၢ ဆိၣ်အီၤထုအီၤ နဖိသၣ်န့ၣ် ပှၤမၤသံနၤတဘူၣ်ဘၣ်. နထံၣ်ဧါန့ၣ် ယဆိကမိၣ်သးဝဲဒၣ်ကဟဲသးလၢ သူၣ်လီၤဝဲဒၣ်တၢ်သူၣ်က့ၣ်သးက့ၣ် လၢပှၤဖိဒံဖိသၣ်သ့ၣ်တဖၣ်အသူၣ်ကံၢ်သးလဲအပူၤကကန့ၣ်အဃိန့ၣ် အပှၤ 12 နံၣ် 13 နံၣ် ပှၤတဂၤဧၢ ပှၤတဂၤန့ၣ် တသ့ၣ်ညါတၢ်သံဘၣ် အိၣ်ဒၣ်တၢ်လၢပှၤသိၣ်အီၤကကန့ၣ်ဒီး မၤကန့ၣ်လီၤ ဘူၣ်တၢ်တမျိုးလီၤ. အဃိသတးဒီးန့ၣ် တၢ်အါနီၢ်န့ၣ်ဘျီန့ၣ်တကျၢၤဘၣ်. ယဆိကမိၣ်သးအတၢ်တခါန့ၣ်ဒုး ပှၤကမၣ်ဖးန့ၣ် ယဆိကမိၣ်သးကသိၣ်လိပှၤဖိသၣ်တလီၤဆီလိာ်သးဒီး Hamas တလီၤဆီလိာ်သးဒီး နတၢ်တဒူၣ်န့ၣ်ဘၣ်. အဃိန့ၣ်ဒီး တၢ်ဝဲကဲထီၣ်တၢ်ကီတၢ်ခဲဖးဒိၣ်တခါလီၤ. မ့ၢ်ဘၣ်ဖုးတၢ်နီၢ်ကီၢ် ယဆိကမိၣ်သးကမ့ၢ်တၢ်နီၢ်ကီၢ်တၢ်ဃီလီၤ. မ့တမ့ၢ်တၢ်နီၢ်ကီၢ်ဘၣ်လၢ ယဆိကမိၣ်သး Tiger တကွဲးလီၤဝဲဒၣ်ဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢလီၤဖုးသံပျီဂီၤဒိၣ်မး ဖိသၣ် 12 နံၣ် 13 နံၣ် ကွဲးဒုးတကွဲးလီၤဝဲဒၣ်လၢပၣ်ဃုာ်လၢတၢ်ဒုးတၢ်ယၤဘၣ်. ဘၣ်ဆၣ်သနာ်က့ တဲဝဲဒၣ်လၢဖိသၣ်သ့ၣ်တဖၣ်အံၤန့ၣ် လၢတဝဲဟးဆှၣ်တၢ်နီၤ. ဝံၤဘျီန့ၣ်ဒီး အိၣ်ခိးတၢ်လၢတၢ်သမံသမိးအလီၢ်, ဝံၤဘျီန့ၣ်လၢတၢ်ဆှၢထီၣ်ဆှၢလီၤအလီၢ် logistic တမံၤဂ့ၤတလၢ်ဂ့ၤ တၢ်လၢအဘၣ်ထွဲဒီးသုးအတၢ်ဖံးတၢ်မၤန့ၣ် ဒီးအိၣ်လၢတၢ်ဝါခိၣ်ပှၤယါလီၤနၤ ပှၤတသ့ၣ်ညါဘၣ်. နအိၣ်လၢလ့မ့ၣ်အူပူၤ နအိၣ်လၢမီတကါပူၤ နလဲၤဆှၢမတၤဒ်လဲၣ် ပှၤဖိသၣ် ပှၤနီၢ်ဒိၣ် ပှၤတသ့ၣ်ညါဘၣ်. ပှၤထံၣ်လၢကါပူၤမ့ၢ်အိၣ်ဒီးကျိချံပှၤသၣ်ဒီး ပှၤယါလီၤထုးဒီးဝံၤလီၤ. ဘၣ်သံဒီးပှၤဖိသၣ်ဘၣ်ဟးဂီၤတကါလီၤ. အဃိသတးဒီးန့ၣ် ပှၤ Iran မၤတၢ်တခါတၢ်မိၢ်တလိၤဘၣ်နၤဧၢ. ယဆိကမိၣ်သးဒ်သိးဒ်ယတဲန့ၣ်လီၤ. ဘၣ်ဒီးကဟဲသးခီဖျိလၢ ကသိၣ်န့ၢ်ပှၤဖိဒံဖိသၣ်သ့ၣ်တဖၣ်လၢနီၢ်ဆံးခါ ကဖှံလီၤဝဲဒၣ်တၢ်သူၣ်က့ၣ်သးက့ၣ်အချံလၢအသးပူၤ အဃိသတးဒီးန့ၣ်ဒီး တုၤမ့ၢ်လၢ တၢ်ဂ့ၢ်တၢ်ကျိၤကဲထီၣ်သးကဘျီန့ၣ် ပှၤသ့ၣ်တဖၣ်န့ၣ် ဘူၣ်တၢ်ရၢ တပျံၤတၢ်သံဘၣ် ကဘၣ်သးဟ့အမဲရကၤ ကဘၣ်သးဟ့အံၣ်စရ့လး ပထံၣ်ဘၣ်တၢ်မၤသးဒ်န့ၣ် အနီၢ်ကီၢ်န့ၣ် တၢ်ချံတၢ်သၣ်ဒ်အံၤသ့ၣ်တဖၣ်န့ၣ် တမ့ၢ်ထဲအိၣ်လၢ Iran အကီၢ်ဘၣ်, တမ့ၢ်ထဲအိၣ်လၢ Hamas အကျါဘၣ်, အလဲၤတုၤလၢ Europe အလဲၤတုၤလၢအမဲရကၤ အလဲၤတုၤလၢဟီၣ်ခိၣ်ဒီတဖျၢၣ်လံ. ပထံၣ်ဘၣ်လၢပှၤဘိၣ်ခိၣ်သ့ၣ်တဖၣ်အသိၣ်က့ၤသီက့ၤအဖိလံၤလၢအလဲၤအီၣ် Europe အပဒိၣ်ကျိၣ်စ့သ့ၣ်တဖၣ် လဲၤအီၣ် UK ပဒိၣ်ကျိၣ်စ့ လဲၤအီၣ် Sweden ပဒိၣ်ကျိၣ်စ့သ့ၣ်တဖၣ် နဆိကမိၣ်သးပှၤသ့ၣ်တဖၣ်န့ၣ် ကသိၣ်လိအဖိလၢ ဟ့ နကဘၣ်တီနကဘၣ်လိၤဒီးထံကီၢ်ဝဲအံၤဧါ, တသိၣ်လိဘၣ်ပှၤတဂၤ, မၤထဲအသုဝဲအကစၢ်ကျိာ်တခါလီၤ. နဆိကမိၣ်သးပှၤသ့ၣ်တဖၣ်န့ၣ် အလဲၤတုၤလၢပှၤခရံာ်ဖိအထံအကီၢ်အကလဲၤသးဝံၣ် Merry Christmas ဒီးနၤ တယုၢ်တမၤဝဲဒၣ်ဘၣ် သိၣ်က့ၤအသီက့ၤအဖိလၢအကဘၣ် ဘၣ်တၢ်တနံၤယဲၢ်ဘျီကဘၣ်ချံးလီၤခီၣ်လၢကျဲမုၢ်ပူၤ တမၤနကျိာ်ဘၣ် မၤထဲအကစၢ်ကျိာ်လီၤ. အအီၣ်နကျိၣ်အီၣ်နစ့ မ့ၢ်တၢ်ခွဲးတၢ်ယာ် free မနုၤမတၤန့ၣ် ဃ့ထီၣ်ကိးမံၤဒဲး, မ့မ့ၢ်လၢကလီၤဂာ်နၤအဂီၢ်န့ၣ် တဂုာ်ကျဲးစၢးမၤဝဲဒၣ်ဘၣ်. ဒ်သိးဒီးယတဲန့ၣ် တလဲၤသးဝံၣ် Merry Christmas ဒီးနၤဘၣ်. အဃိသတးဒီးပှၤသ့ၣ်တဖၣ်န့ၣ် သိၣ်က့ၤတန့ၢ်ဘၣ်. အဖှံလီၤတၢ်သူၣ်က့ၣ်သးက့ၣ်လၢ အဖိအလံၤသ့ၣ်တဖၣ်အသူၣ်ကံၢ်သးလဲပူၤ တၢ်တခါတၢ်လီၤပျံၤဒိၣ်မး. တဲထီထဲအံၤလီၤ တၢ်ဘျုး.